အီၣ်ဒၣ်ဝံၤန့ၣ် ဟၢဖၢပှဲၤတလၢအဃိန့ၣ် ဘၣ်ဟးလၢတၢ်ချၢစဲး, ယကပျၢ်န့ၢ်သုခဲအံၤန့ၣ် တၢ်သူၣ်ထီၣ်လၢပဟဲထီၣ်ဝဲဒၣ်တၢ်မၤလိအလီၢ်ဝဲအံၤမ့ၢ်နီၤ, လၢ Indianapolis အကဲဝဲဒၣ် Indiana ဝ့ၢ်ခိၣ်နီၤ. ကဲ တၢ်သူၣ်ထီၣ်ဝဲမဲာ်ညါန့ၣ် အိၣ်ဝဲဒၣ်ဒီး water fountain နီၤ, ထံဖှံးထီၣ်သး, အကပၤန့ၣ်သူၣ်လီၤဝဲဒၣ်ဖီဝါဝါ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်သူၣ်ထီၣ်လဲၤနုာ်လီၤကျဲနီၤ. တၢ်သူၣ်ထီၣ်နုာ်လီၤကျဲဖဲအံၤန့ၣ် အိၣ်ဒီးသ့ၣ်, ကလီၤဝါကိးဝဲဒၣ်လၢ birch နီၤ, သ့ၣ်လၢအမံၤဝဲဒၣ် birch တကလုာ်ဝဲအံၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်သူၣ်ထီၣ်လဲၤနုာ်တြဲၤဖဲန့ၣ်မ့ၢ်နီၤ, အဝဲအံၤန့ၣ် တၢ်သူၣ်ထီၣ်လဲၤနုာ်တြဲၤ ဒီးလၢအကပၤဖဲတက့ၢ်န့ၣ် အိၣ်ဝဲဒၣ်ဒီး ပှၤပာ်ဝဲဒၣ်သိလ့ၣ်အလီၢ်, car parking, အိၣ်ဝဲဒၣ်လၢဖဲအံၤ, န့ၣ်အမဲရကၤနီၣ် 100. လၢအချၢတပၤဒီး မၤဝဲဒၣ်ကဆှဲကဆှီဒီးအဂ့ၤဒိၣ်မးလီၤ. ယမ့ၢ်က့ၤန့ၣ်လၢအကိာ်ပူၤတပၤဒီး ယကပျးန့ၢ်သုလၢတၢ်သူၣ်ထီၣ်အကိာ်ပူၤန့ၣ် မၤသးဒ်လဲၣ်မ့ၢ်နီၤ. အဃိန့ၣ် ပကက့ၤနုာ်လၢတၢ်ကိာ်ပူၤ, ကဲ ပကက့ၤနုာ်လၢတၢ်ကိာ်ပူၤလီၤနီၤ. အဝဲအံၤန့ၣ်ကဲဝဲဒၣ်တၢ်သူၣ်ထီၣ်လၢအကိာ်ပူၤတကပၤနီၤ, နကထံၣ်ဘၣ်ဝဲဒၣ် မၤဝဲဒၣ် carpet သ့ၣ်တဖၣ်ဒ်အသီ, အံၤန့ၣ်ဟဲက့ၤထီၣ်လၢဃီလိာ်ဖဲအံၤ, ယကွၢ်ဝဲဒၣ် design ဝဲဒၣ်တၢ်သူၣ်ထီၣ်ကိာ်ပူၤန့ၣ်ဂ့ၤမး, ကဲပကကွၢ်ထံၣ် ခဲအံၤန့ၣ် ယက့ၤဃီၤဝဲဒၣ်လၢအဝဲန့ၣ် ပထီၣ်ဝဲဒၣ်တၢ်မၤလိအလီၢ်မ့ၢ်နီၤ. အံၤန့ၣ် လၢယမၤဝဲဒၣ် artwork နီၤ, တၢ်စုသ့ လၢအဖီလာ်ဖဲန့ၣ် နကထံၣ်ဝဲဒၣ်နီၤ, မုၢ်ဆါခီသ့ၣ် ပှၤအိၣ်ဘှံးအလီၢ်သ့ၣ် ပှၤဆ့ၣ်နီၤအိၣ်ခိးတၢ်အလီၢ်သ့ၣ် လၢဖဲန့ၣ်တခီန့ၣ် အိၣ်ဒီးရူသ့ၣ်တဖၣ်ဒံး. Hello, ပထီၣ်တၢ်မၤလိလၢဖဲအံၤမး, အဝဲန့ၣ်ကဲဝဲဒၣ် Indiana United Way အရူအိၣ်ဝဲဒၣ်ဖဲအံၤနီၤ. ကဲမုၢ်ကယဲၢ်က့ၤထီၣ်ဝဲဒၣ်ဃီအံၤထံၣ်ဧါ, လံန့ၣ်ဟဲက့ၤထီၣ်ဝဲဒၣ်ဃီဖဲအံၤ, ဟဲက့ၤနုာ်မုၢ်ကန့ၣ် front desk, အဝဲန့ၣ်မ့ၢ်ဝဲဒၣ် United Way, ဒီးအဝဲန့ၣ်မ့ၢ်ဝဲဒၣ်တၢ်လီၢ်လၢပထီၣ်ဝဲဒၣ်တၢ်မၤလိန့ၣ်, ပှၤဟဲထီၣ်တၢ်မၤလိလၢ state ဃၣ်ဃၢၤသ့ၣ်မးနီၤ. နမ့ၢ်လဲၤဃီၤလၢတပၤန့ၣ် စ့ၢ်ကီးလၢအမဲာ်ညါတပၤန့ၣ် စ့ၢ်ကီး တၢ်လီၢ်သ့ၣ်နီၤ, ဒီးပှၤထီၣ်တၢ်မၤလိအလီၢ်သ့ၣ်မ့ၢ်ဂ့ၤ, ပှၤအိၣ်ဘှံးအလီၢ်သ့ၣ်မ့ၢ်ဂ့ၤ, ပပျးန့ၢ်သု အမ့ၢ်စ့ၢ်ကီးလီၤ. ခဲအံၤန့ၣ် လၢတၢ်ချၢဝဲအံၤနကထံၣ်ဧါ, ဖဲအံၤစ့ၢ်ကီးန့ၣ် ပှၤဟဲအိၣ်ဘှံးအလီၢ်အိၣ်, ဝဲန့ၣ်မ့ၢ်ဒၣ်လၢတၢ်သူၣ်ထီၣ်အချၢဖဲအံၤ. ကဲ, အဝဲအံၤန့ၣ်ကဲယဟဲထီၣ်တၢ်မၤလိအလီၢ်လီၤ. ပျးန့ၢ်သုတစဲးတမှဲၤခဲအံၤန့ၣ် တၢ်မၤလိကစးထီၣ်လီၤအဃိသတးန့ၣ် ယကက့ၤနုာ်လၢတၢ်ကိးပူၤကဒီး.